Hello hello အိၣ်ဆူၣ်အိၣ်ချ့နီၤ, ထံၣ်လိာ်ကဒီးအသးဒီးယၤလၢ Karen Knowledge Talk အသီတဘျီလၢန့ၣ် အဝဲအံၤ September 16 သီ 2024 ဟါလီၤခီ တၢ်ကစီၣ်ခံဘိတဘိနီၤ. အဝဲပကဟဲတဲဝဲဒၣ်တၢ်ဒုးတၢ်ယၤနီၤ, ဒီးတၢ်ဒုးတၢ်ယၤတခါအံၤ ကဘၣ်ထွဲဝဲဒၣ်ထဲ Middle East လီၤမ့ၢ်နီၤ, ကဘၣ်ထွဲဝဲဒၣ်ထဲအံၣ်စရ့လးလီၤတမူတကိး. ဘၣ်မနုၤအဃိလဲၣ်, ယတၢ်ဆၢကတီၢ်ဖုၣ်ဒိၣ်မးလၢယကကွၢ်တၢ်ကစီၣ်အဃိန့ၣ်ဒီး ယမၤန့ၢ်ဒၣ်ထဲအံၣ်စရ့လးတခါလီၤ, လၢ Ukraine တခါန့ၣ် တချုးလၢၤဘၣ်, ပကတဲကလဲၤခဲမုၢ်ဆ့ၣ်လီၤနီၤ. ကွၢ်တပျံၤတပျၢ်တယာ်တဘၣ်ဘၣ်, အဃိန့ၣ် ခဲမုၢ်ဆ့ၣ်မး မၤလီၤတံၢ်န့ၢ်သးလၢ Ukraine တၢ်ကစီၣ်တဟါညါ ပကတဲဝဲဒၣ်လိၤလိၤဖဲအံၣ်စရ့လးတၢ်ကစီၣ်တၢ်ပိာ်ထွဲ update န့ၣ်လီၤ, original တၢ်ကစီၣ်လံ ကအိၣ်ဒီးဖဲယိၤၡူတၢ်ကမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤနီၤ. Sorry. ဖဲအံၤန့ၣ် သမူသကိးသ့ၣ်နီၤ, ပကတဲန့ၢ်လိာ်သး အဝဲမဟါကအု Houthis န့ၣ် ခးဝဲဒၣ် ဘျီဖးဒိၣ်အဂ့ၤ တၢ်ပိာ်ထွဲတစဲးဖိ ဒီး Gaza တၢ်ဒုး တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢ UNRWA နီၤ, UN ပှၤမၤတၢ်ဖိ လၢအလဲၤမၤစၢၤတၢ်လၢ Gaza ပူၤသ့ၣ်တဖၣ်န့ၣ်နီၤ, တဲဝဲဒၣ် ဖဲအပူၤကွံာ်တဂၤသီန့ၣ်နီၤ, အဝဲသ့သံအါထီၣ်ကဒီးဃုဂၤနီၤ, UN ပှၤမၤတၢ်ဖိ, မ့မ့ၢ်လၢ UN ပှၤမၤတၢ်ဖိ အဝဲသ့ၣ်ကကၤဝဲဒၣ်ဒီး UN အဆ့ကၤလၢကအိၣ်ဝဲဒၣ်ဒီး UN အတစဲး အ sky blue ခါန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲ လဲၤဝဲနုာ်လီၤ တဘျီလၢ်လၢ်န့ၣ် အဝဲ ခဲခဲအံၤန့ၣ် အသံအါထီၣ်ကဒီးဝဲဒၣ်ဃုဂၤ, ဒီးတၢ်ကစီၣ်ပာ်ဖျါဝဲဒၣ်လၢ ထဲလီၤလၢ UN ပှၤမၤတၢ်ဖိလဲၤမၤစၢၤတၢ်လၢ Gaza ပူၤန့ၣ် သံတစှၤန့ၢ်ဒံးဝဲဒၣ် 240 ဂၤဘၣ်န့ၣ်လီၤ. 220, sorry, ခီပညီအါန့ၢ်ဒံး 220, 220 ဒီးတစှၤန့ၢ်ဝဲဒၣ် 220 ဂၤဘၣ်န့ၣ်လီၤ. အဃိန့ၣ်ဒီး UN ပှၤမၤတၢ်ဖိသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်တၢ်သးပျံၤသးဖုး သံကလီကလီစ့ၢ်ကီးလီၤ မ့ၢ်ဘၣ်တဲန့ၣ်မ့ၢ်နီၤ, အဝဲသ့ၣ်အီၤဒုဒီး တဘၣ်ထွဲဘၣ်ဃးတၢ်နီတမံၤစ့ၢ်ကီးဘၣ်, ဒီးမ့ၢ်ဝဲဒၣ်တၢ်ကရၢကရိလၢလဲၤမၤစၢၤတၢ်, ဒီးပတဲဝဲဒၣ် UNRWA န့ၣ် မ့ၢ်ဝဲဒၣ် UN တၢ်ကရၢကရိတဖုဖု လီၤလီၤဆီဆီလၢ စးထီၣ်လၢအဝဲဒၣ် Palestine ဘၣ်ကီဘၣ်ခဲလံၤလံၤနီၤ, စံၣ်ထီၣ်စံၣ်လီၤ အ့ၣ်လိာ်သးဒုးလိာ်သးဒီးအံၣ်စရ့လးန့ၣ် အဝဲသ့ၣ်ကွၢ်ထွဲလီၤလီၤဆီဆီဝဲဒၣ်လၢ Palestine လီၤ. ဒီးအဃိသတးန့ၣ်ဒီး သံဝဲဒၣ်ထီၣ်ဘး 240, 220 ဂၤလံ, ဒီးကဲထီၣ်ဝဲဒၣ်တၢ်သူပျံၤသးဖုးလၢအဝဲသ့ၣ်ဂီၢ်ဒိၣ်မး, တနီၤနီၤန့ၣ် လဲၤမၤတၢ်မးတဘူၣ်လၢၤဘၣ်, တနီၤနီၤန့ၣ် လဲၤဘူၣ်လၢၤဘၣ် တဲဝဲဒၣ် တၢ်လၢ UN ပှၤမၤတၢ်ဖိန့ၣ် လါလဲဒိၣ်မးတမူတကိးသ့ၣ်, မ့မ့ၢ်လၢ Gaza ဒီး ယတသ့ၣ်ညါဘၣ်, မ့မ့ၢ်လၢ UN ပှၤမၤတၢ်ဖိဒုးလဲၤလီၤလၢယိၤကီၢ်သ့ၣ်တဖၣ်န့ၣ် လၢပအိၣ်ဝဲဒၣ်လၢညါဒုက္ခသည်ဒုး တဂၤဂၤဒုးဖးန့ၢ်မ့ၢ်နီၤ, အဝဲဒၣ်လၢ dollar ဒုး US dollar န့ၣ် ခံမၢသၢမၢ ယတကိးသ့ၣ်တဖၣ်န့ၣ် မၤဝဲဒၣ်န့ၣ် လါလဲလၢအကလီၢ်ညါနီၤ, နမ့ၢ် NGO ယိယိတန့ၢ်ထဲညါဘၣ်. အဃိဒီးဘၣ်ဂၤဂၤအံၤ အဝဲသ့ၣ်ဒုးကန့ၢ်ယၤသ့နီၤ, ဒီးတၢ်ဒုးဆူၣ်ပၠးယဲယဲဒုးဘၣ်သ့ၣ်လါလဲပှၤကဟ့ၣ်အီၤဒိၣ်ဒံးအသ့, လဲၤဝဲနုာ်လီၤလၢ Gaza ပူၤန့ၣ်, ဒီးဖဲဖဲန့ၣ် အဝဲ ပျံၤတၢ်ဒိၣ်မး တဲဝဲဒၣ်လဲၤမၤတၢ်ဘူၣ်လၢၤဘၣ် တဲဝဲဒၣ်နီၤ, ကၤနာ်က့ UN ဆ့ကၤနာ်က့န့ၣ် တန့ၢ်လၢၤဘၣ်နီၤ, ပှၤမ့ၢ်ထံၣ်နကၤ UN ဆ့ကၤန့ၣ် အဝဲဒၣ်လၢနကကဲထီၣ် target နီၤ, နကကဲထီၣ် target က ဘၣ်မနုၤဃိလဲၣ် တၢ်ဘၣ် ဘၣ်မနုၤဃိလဲၣ် UN ပှၤမၤတၢ်ဖိတရၢနာ်က့န့ၣ် အလိၤက့ၤ တနီၤနီၤန့ၣ် အဝဲလဲၤယီသးဒီး Hamas န့ၣ် မၤခူသူၣ်မၤကူၣ်လံာ်န့ၢ်ဝဲဒၣ် Hamas တၢ်အိၣ် အဃိသတးန့ၣ်ဒီး အံၣ်စရ့လးဒုးဝဲဒၣ်န့ၣ် အံၣ်စရ့လးခးသံလိၤလိၤဒီးအိၣ် တဘျီတခီၣ်ဒီး မ့ၢ်ကကဲထီၣ်သးလၢ ဒုးလိာ်သးခးလိာ်သးဒီး Hamas ဒီးအိၣ်လၢတၢ်ဘၢၣ်စၢၤဒီး ကဘၣ်သံဝဲဒၣ်ကအိၣ် တၢ် 200 ဘျဲၣ်အကျါန့ၣ် နာ်က့ဖဲမဟါကအုအသံဃုဂၤန့ၣ်ဒီး အံၣ်စရ့လးတဲဝဲဒၣ်ပှၤတရၢန့ၣ်ဟီဒီး အကဲ Hamas လီၤမ့ၢ်နီၤ, အကၤ UN ဆ့ကၤ ဘၣ်ဆၣ်နာ်က့အကဲ Hamas လီၤ. တၢ်န့ၣ်ကမ့ၢ် UN Hamas သ့ၣ်သ့ၣ်ညါက့ဘၣ်နီၤ, အဃိန့ၣ်သံအါထီၣ်ဒီးလံဒီး ကဲထီၣ်ဝဲဒၣ်တၢ်ဘၣ်ယိၣ် ဒီး UN မ့ၢ်တအိၣ်လၢၤဝဲဒီး Palestine ဒုးအိၣ်မူသ့လၢၤဘၣ်နီၤ, အဝဲသ့ၣ်န့ၣ်အိၣ်မူသ့ဝဲဒၣ်လၢ UNRWA လီၤ, Palestine လၢ Gaza ပူၤတဒူၣ်န့ၣ်နီၤ, အဝဲန့ၣ် လၢပတဲဘၣ်န့ၣ်လီၤသးအဃိန့ၣ် ကဲတၢ်သးပျံၤသးဖုးန့ၣ်လီၤ. ဒီးပကလဲၤဆူမဲာ်ညါတခါလၢဘၣ်ဃးဝဲဒၣ်မဟါကအု Houthis ခးဝဲဒၣ် hypersonic နီၤ, မ့ၢ်တဲ hypersonic န့ၣ် အတၢ်ချ့ဝဲဒၣ် ခွံစး ခွံစးမ့ၢ်နီၤ, ချ့န့ၢ်ဒံးဝဲဒၣ်အကလုၢ်ခွံစး, Houthis တဲဝဲဒၣ်လၢ သး hypersonic န့ၣ် အကဲဝဲဒၣ်လၢအပိာ်ထီၣ်လၢလီၢ်ခံကတၢၢ်, ပတဲ technology လၢအသီ model လၢအသီအံၤန့ၣ်နီၤ, ဝဲဒၣ်ခးတၢ်ဘျၢမး, အလဲၤဃီၤဝဲဒၣ်လၢအခးထီၣ်တၢ်အလီၢ်န့ၣ် လဲၤလီၤတဲာ်ဝဲဒၣ်ဆူအံၣ်စရ့လးအကီၢ်န့ၣ် ယူၤဝဲဒၣ်ကံလိ 2040 ကံလိမ့ၣ်နီၤ, 2040 ကံလိမ့ၣ်န့ၣ် လၢ 11 မံးနံးအတီၢ်ပူၤလီၤ. ဖးချ့ညါ, ဖးချ့ညါန့ၣ်မ့ၢ်က့ၤကနၣ်က့ၤန့ၣ်မ့ၢ်နီၤ, အဃိသတးန့ၣ်ဒီး အဝဲန့ၣ်န့ၣ် ခးဝဲဝံၤလီၤဒီး တနံၤညါအဝဲသ့ၣ် တၢ်ကစီၣ်ပာ်ဖျါလၢခးဝဲဝံၤလီၤဒီးမၤဖးတံၢ်နၤဧၢ, တၢ်အတခးဘၣ်တၢ်က့ၤနီတဘျီနီၤ, လၢအပူၤကွံာ်ဂုာ်ကျဲးစၢးခးလဲၤလိၤ, ပှၤတနီၤတဲဝဲဒၣ်လၢ အတၢ်န့ၣ်တလဲၤယူၤလၢ Saudi အမူကပိာ်ဘၣ်လဲၣ် အလဲၤယူၤနီၤ, တမူတကိးသ့ၣ် အလဲၤယူၤလၢ Saudi မူကပိာ်လီၤ, အလဲၤဝဲလၢကျဲအဂၤတအိၣ်ဘၣ်, တၢ်တမ့ၢ်အခးဝဲဒၣ်လၢပီၣ်လဲၣ်ပူၤဘၣ်နီၤ, တမ့ၢ်အိၣ်လၢပီၣ်လဲၣ်ပူၤခးထီၣ်ဘၣ်, အမ့ၢ်အိၣ်ဝဲဒၣ်လၢပီၣ်လဲၣ် အဝဲဒၣ် sorry, အမ့ၢ်အိၣ်ဝဲဒၣ်လၢပီၣ်လဲၣ်ပူၤ ဒၢက့ၣ်ဖဲဖဲအံၤဒီး အမ့ၢ်ဟးထီၣ်ဒုး ဘၣ်သ့ၣ်သ့ၣ်တလဲၤယူၤဘၣ် Saudi ဘၣ်. အဝဲဟးထီၣ်လၢ Yemen အကီၢ်န့ၣ် တပူၤဒီး Saudi အမိၢ်ပူၤဘၣ်နီၤ. ဒီးဖဲန့ၣ်ဒုး တၢ်တမ့ၢ်ပှၤပာ်သးနီတဂၤ လၢမုၢ်အိၣ်ဘှံးဂီၤခီဂီၤဂီၤလွံၢ်နၣ်ရံၣ်ဖဲန့ၣ်မ့ၢ်နီၤ. ဒီးဖဲန့ၣ် အဝဲခးဃီၤဝဲဒၣ်န့ၣ်ဒီး အသးခုနၤလၢအဂီၢ်ဒီးမ့ၢ်တၢ်မၤနၢၤ အဆိကတၢၢ်တဘျီ, ခးဝဲလံာ်လူတၢ်တတုၤနီတဘျီ ခးဝဲတုၤတဘျီညါဒီး ခးဝဲဝံၤလီၤဒုးဒီး မၤဖးတံၢ်နီၤ. ဖဲဖဲန့ၣ် Yahya Saree နီၤ တဲလီၤဝဲဒၣ်လၢ မ့ၢ် Houthis ခးလီၤနီၤ. အဝဲအံၤန့ၣ် ခးစါပၠးဒံးလီၤ တဲဝဲဒၣ်, ခးစါပၠးဒံးမ့ၢ်တုၤမ့ၢ်န့ၢ်ဒံးဝဲဒၣ်အိၣ်ဒံးဒီဒူၣ်ဒံးနီၤ. Number one ဝံၤလံအဃိန့ၣ် ကအိၣ်ဒံး two three four ပှဲၤဖျၢၣ်လဲၣ်ဒ်ပတသ့ၣ်ညါဘၣ်နီၤ. ကခးဝဲဒၣ်တုၤလၢ အံၣ်စရ့လးန့ၣ် ပတုာ်ဝဲဒၣ်တၢ်ဒုးတၢ်ယၤလၢ Gaza အပူၤန့ၣ်လီၤနီၤ တဲဝဲဒၣ်ကဲကဲန့ၣ် အဃိသတးန့ၣ်ဒီး အဝဲအမျိာ်တဖျၢၣ်န့ၣ်န့ၣ် ဟီဒုဒီး အကစၢ်ဟီဒုတဲဝဲဒၣ်လၢ model လၢအသီ, ပတဲန့ၣ်မးလၢ new technology လၢအပီၣ်ထီၣ်လီၢ်ခံနီၤ. Houthis တဲဝဲဒၣ်လၢသးခးန့ၣ် လဲၤလီၤတဲာ်ဝဲဒၣ်ဖးခၢၣ်ဒၢၣ်န့ၣ်လီၤ. ဘၣ်ဒီးမ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်လၢ တလီၤတဲာ်ဘၣ်နီၤ. ဘၣ်မနုၤလဲၣ် ဖဲမဟါအံၤတဲဝဲဒၣ်လၢ တၢ်ကစီၣ်ဟီဒုတဲဝဲဒၣ်လၢ Houthis တခီပၤဟီဒုတဲဝဲဒၣ်လၢ အဝဲအ missile နီၤ အ missile န့ၣ်လဲၤယူၤန့ၣ် လီၤတဲာ်ဝဲဒၣ် အဃိသတးန့ၣ်ဒီး တၢ်သံကွၢ်ထီၣ်လၢအံၣ်စရ့လးန့ၣ် အိၣ်ဝဲဒၣ်ဒီးအ defense လၢအဂ့ၤမ့ၢ်ဧါ, Iron Dome ဟး David's Sling ဟးနီၤ, ဘၣ်ဒီးန့ၣ် Iron Beam ဟး အတၢ်အိၣ်တဘျုးမျိုးတဘျုးကလုာ်ညါ, ဒီးတမၤတၢ်နီတခါယၤနီၤ, တမၤတၢ်နီတခါယၤ ဘၣ်မနုၤဃိဘၣ်ပျဲလီၤတဲာ်လၢအကီၢ်ပူၤလဲၣ်, ဒီးအမၤတၢ်ကစီၣ်ဒီး အမၤတၢ်ကစီၣ်ဒီးခီဖျိသးလၢ hypersonic တခါအံၤ ဟဲတၢ်အချ့တမီၣ်အံၤနီၤ, ဟဲတၢ်ချ့တမီၣ်အံၤဒီးအတယၢၢ်တမီၣ်အံၤနာ်က့န့ၣ် defense နာ်က့ဒီး တၢ်လၢ defense အိၣ်သၢကထြၢမး, အဝဲဒၣ်အံၣ်စရ့လးန့ၣ် ဆီလီၤဝဲဒၣ်အ defense န့ၣ်သၢကထြၢ, David's Sling, Iron Dome, အဝဲဒၣ် Iron Beam မ့ၢ်နီၤ, ဆီလီၤဝဲဒၣ် defense န့ၣ်သၢကထြၢညါလၢအကီၢ်န့ၣ်, ဒီး နာ်က့ မျိာ်တဖျၢၣ်န့ၣ် လဲၤယူၤဖျိဝဲဒၣ် defense သၢကထြၢလီၤလီၤ, လဲၤယူၤဖျိဝဲဒၣ် defense သၢကထြၢလီၤလီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးတဲဝဲဒၣ်လၢ တမ့ၢ်လၢအလီၤတဲာ်လၢအခိၣ်သၣ်ဃံနီၢ်ကီၢ်ဘၣ်, အတလီၤတဲာ်ဒီဖျၢၣ်ဘၣ်, ခီဖျိသးလၢအလဲၤယူၤန့ၣ် အဝဲ defense ခးပိၢ်ဖးအီၤဝံၤမးဒီး အက့သ့ၣ်တဖၣ်န့ၣ် လီၤတဲာ်က့ၤဝဲဒၣ်လၢသးကီၢ်ပူၤန့ၣ်လီၤ. တနီၤန့ၣ် လဲၤလီၤတဲာ်ဝဲဒၣ်လၢ Tel Aviv တၢ်လီၢ်တဘျုးပူၤတဘျုးပၤညါ လီၤတဲာ်ဘၣ်ဝဲဒၣ်လၢ ပတဲဒ်သိးမဟါကအု လံာ်မ့ၣ်အူ station glass သ့ၣ်တဖၣ်န့ၣ် ဟးဂီၤလၢကၠီနီၤ, ဖဲဖဲန့ၣ်န့ၣ် အဃိန့ၣ် နမ့ၢ်က့ၤကွၢ်က့ၤဒ်သိးလၢအဝဲအံၣ်စရ့လးပာ်ဖျါဝဲဒၣ် နမ့ၢ်က့ၤကွၢ်က့ၤဝဲဒၣ်လၢအံၣ်စရ့လးပာ်ဖျါဝဲဒၣ်လၢ ပှၤမၤတၢ်ကစီၣ်ဖိဒိန့ၢ်တၢ်ဂီၤမူမ့ၢ်ဂ့ၤဒီး အံၣ်စရ့လးတဲဝဲဒၣ်န့ၣ်နီၤ, ဘၣ်မနုၤလဲၣ် အတၢ်န့ၣ်လီၤတဲာ်ဝဲဒၣ်တဘျုးပူၤတဘျုးပၤညါန့ၣ် အတၢ်န့ၣ်တဘၣ်မ့ၢ်ဝဲဒၣ်လၢ အလီၤတဲာ်ဒီဖျၢၣ်ဘၣ် လီၤတံၢ်လံ, အတမ့ၢ်ဝဲဒၣ်ဒ်သိး Houthis တဲဝဲဒၣ်လၢ အဝဲဒၣ် defense တမၤတၢ်ဘၣ်နီၤ, Houthis န့ၣ် အဲၣ်ဒိးတဲဝဲဒၣ်လၢ အမျိာ်ဒီတဖျၢၣ်န့ၣ် လီၤတဲာ်ဝဲဒၣ်လၢအံၣ်စရ့လးကီၢ်ပူၤန့ၣ် ဖးခၢၣ်ဒၢးလီၤ. Hypersonic ဒီတဖျၢၣ်ညါ မ့ၢ်လီၤတဲာ်ဝဲဒၣ်လၢအံၣ်စရ့လးကီၢ်ပူၤဒုဒီး ကဘၣ်ဒိဖးနး ကဘၣ်ဒိဖးဆါဝဲသ့မ့ၢ်ဧါ, ဘၣ်ဆၣ်သနာ်က့ဒီး အံၣ်စရ့လးဒၣ်လီၤတဲာ်လၢအကဲအခီဒ်သိးပတဲန့ၣ်နီၤ, တနီၤလီၤတဲာ်လၢ အဝဲတၢ်ချၢလၢတၢ်ပျီပူၤတကျါဒၣ် တနီၤလီၤတဲာ်ဝဲဒၣ်လၢ အဝဲဒၣ် လံာ်မ့ၣ်အူ station ဖဲဖဲန့ၣ် အဃိသတးန့ၣ်ဒီး ပှၤတသံနီတဂၤဘၣ်. ဘၣ်ဆၣ်သနာ်က့ဒီး ဖဲလၢ ကဲထီၣ်သးဖဲဒီး ပှၤစံၣ်တနီၤမ့ၢ်ဧါ, ပှၤပျံၤတၢ်ဒီးပှၤစံၣ်တနီၤန့ၣ် ပှၤဘၣ်ဒိဝဲဒၣ်တစဲးတမှဲၤန့ၣ် အိၣ်ဝဲဒၣ်ခွံဂၤန့ၣ်လီၤ. အဃိန့ၣ်ဒီး မ့မ့ၢ်က့ၤကနၣ်လၢအံၣ်စရ့လး Netanyahu တဲဝဲဒၣ်ဒီး ဘၣ်ယၤအကဘၣ်ဒိဘၣ်ယၤတစဲးဖိ မ့ၢ်က့ၤကွၢ်လၢတၢ်ကစီၣ်အဖီခိၣ်န့ၣ်နီၤ, ဒီးတၢ်ဂီၤမူပာ်ဖျါဝဲဒၣ်န့ၣ် မ့မ့ၢ်လၢ hypersonic ဒီတဖျၢၣ်လီၤတဲာ်ဒုး အဝဲဒၣ်အံၣ်စရ့လးကီၢ်ဒုးကဟးဂီၤလီၤတစဲးန့ၣ်လီၤဒုးတမ့ၢ်ဘၣ်မ့ၢ်နီၤ, အကဘၣ်လီၤတဲာ်ဝဲဒၣ်လၢအက့ခီဒ်သိး Netanyahu တဲဝဲဒၣ်လၢခးပိၢ်ဖးန့ၣ် တၢ်မ့ၢ်သးအက့ဒီးလီၤတဲာ်ဒီးဘၣ်ဒီး တၢ် hypersonic ဒီတဖျၢၣ်ညါန့ၣ် မျိာ်ဖးဒိၣ်တဖျၢၣ်ညါမ့ၢ်ဧါ, အဃိန့ၣ် အက့အခီဒုးကလီၤတဲာ်ဟးဂီၤဝဲသ့မ့ၢ်ဧါ, မ့မ့ၢ်က့ၤကွၢ်လၢတၢ်ပူၤလၢအလီၤတဲာ်အလီၢ်န့ၣ် တမ့ၢ်လၢအဒိၣ်ထဲန့ၣ်ညါဘၣ်, ဒီးအဝဲ နက့ၤကွၢ်လၢလံာ်မ့ၣ်အူဟးဂီၤန့ၣ် တမ့ၢ်လၢအကဲထီၣ်ဘၣ်, မ့မ့ၢ်လၢ hypersonic န့ၣ်ယၤ လီၤပှီၤဒီတဘိဒီတကျဲလီၤမ့ၢ်နီၤ, မ့ၢ်လီၤတဲာ်ဒီဖျၢၣ်န့ၣ် အဃိန့ၣ်ဒီး Houthi အီၤဒုးလၢအကျိၤအကျဲဒုးတဲဝဲဒၣ်လၢသးတၢ်မၤနၢၤတခါ, ဒီးခးဝဲဝဲဒၣ်လၢသူၣ်ခုသးခုဒီးမၤဖးတံၢ်အီၣ်သူၣ်ဖှံသးညီ, ဘျီဒုးကစဲးခးဝဲဒၣ်ဆူမဲာ်ညါဒံး, ဘၣ်ဆၣ်သနာ်က့န့ၣ် Netanyahu ပှံၢ်ထီၣ်တၢ်ဒိၣ်မး, အဝဲဒၣ်အံၣ်စရ့လးကီၢ်ခိၣ်ကိၣ်လိာ်ထီၣ်တၢ်ဖးဒိၣ်ညါ, တဲဝဲဒၣ်လၢ ဟ့ၣ်ဂီၤတၢ်ကစီၣ်ဆူ Yahya Saree ဟ့ၣ်ဂီၤတၢ်ကစီၣ်ဆူ Houthis နသ့ၣ်ညါလီၤ နမၤတၢ်ဒ်န့ၣ် နကဘၣ်လီၤအပှ့ၤန့ၣ် နသ့ၣ်ညါလီၤပာ်စၢၤနသးလံ. အဃိဒီးကဲထီၣ်သးဖဲမဟါတနံၤမုၢ်အိၣ်ဘှံး, ဒီးမုၢ်ဟးထီၣ်လံ လၢအဝဲသ့ၣ်အီၤဒီးခဲခဲန့ၣ် မုၢ်ခံနံၤလံ, မ့ၢ်တဲန့ၣ်မ့ၢ်နီၤ, ဒီးဘၣ်ဆၣ်သနာ်က့ဒီး ပတနၢ်ဟူလၢအံၣ်စရ့လးမၤတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး အံၣ်စရ့လးတဲဝဲဒၣ်လၢ နသ့ၣ်ညါလီၤနသးလၢနမၤတၢ်ဒ်န့ၣ် နကဘၣ်လီၤအပှ့ၤမူနီၢ်ကလီၤ. အဃိန့ၣ် ပအိၣ်ခိး တၢ်လၢပဘၣ်အိၣ်ခိးကွၢ်န့ၣ် မ့ၢ်အံၣ်စရ့လးကမၤဝဲဒၣ်ဒ်လဲၣ်. အံၣ်စရ့လးနာ်က့ကဆှၢဃီၤအကဘီယူၤန့ၣ် တၢ်ဒ့ၣ်စၢၤဖးယံာ်ကံနီၤ, ကံလိခံကထိဘျဲၣ်တမူတကိးနီၤ, တမ့ၢ်တၢ်လၢအညီဘၣ်. ဒ်သိးယတဲလၢပူၤကွံာ်တဘျီန့ၣ်လံ, ကလဲၤလၢကဘီယူၤန့ၣ် ကဘၣ်လဲၤဝဲဒၣ်ကဘီယူၤတဘျုးမျိုး, ဒီးကဘီယူၤဘိသိကဘၣ်ပိာ်ထွဲတၢ်ခံ, ကခးလၢမျိာ် ဒီးကလဲၤလၢပီၣ်လဲၣ်ဒီးကခးထီၣ် မ့ၢ်ယၤလၢန့ၣ် ပှၤကခးလီၤက့ၤ. ဘၣ်ဆၣ်သနာ်က့ဒီး ပကကွၢ်စၢၤဝဲတၢ်လၢအံၣ်စရ့လးန့ၣ် အဖျဲးမး, အဝဲတတဲတၢ်နီတမံၤဘၣ် တသီၣ်တတဲဘၣ် ဟူထီၣ်ဟူထီၣ်ဒီးမၤဝဲဝံၤ တခါဟူထီၣ်ဟူထီၣ်ဒီးမၤဝဲဝံၤတဂၤတဂၤလံ ဒ်ကဲန့ၣ်မ့ၢ်နီၤ မၤသံဝဲဒၣ်ပတၢ်ခိၣ်တၢ်နၢ်ဝံၤတဂၤ ပကကွၢ်စါကွၢ်နီၤ လၢအပူၤကွံာ်အီၤဒီး အံၣ်စရ့လးဒီးလဲၤခးဝဲဒၣ်တဘျီလံနီၤ ဖဲအကဘီပျဲလီၤဝဲဒၣ်ကဘီယူၤလဲၤခး Houthi တဘျီလံ ဘၣ်ဆၣ်သနာ်က့ခဲန့ၣ် Houthi န့ၣ် တဲဝဲဒၣ်သးကမၤတုၤဝဲဒၣ်လၢအံၣ်စရ့လးန့ၣ် ပတုာ်ဝဲဒၣ်တၢ်ဒုးလၢ Gaza အပူၤန့ၣ်လီၤ. အဝဲအံၤဆူၣ်စ့ၢ်ကီးနီၤ တမူတကိး တမ့ၢ်ကလီကလးလၢၤဘၣ်. ဒီးအဝဲ expert နီၤ ပှၤကူၣ်ဘၣ်ကူၣ်သ့ ပကတဲတ့ၢ်မးလၢပှၤလၢအကူၣ်ဘၣ်ကူၣ်သ့လၢအနၢ်ပၢၢ်ဝဲဒၣ်ဘၣ်ဃးလၢ missile ဘၣ်ဃးဝဲဒၣ်လၢမျိာ်အဂ့ၢ်အကျိၤသ့ၣ်တဖၣ်န့ၣ်န့ၣ် ပကတဲပှၤတရၢန့ၣ် အကဲဝဲဒၣ် specialist လီၤဆီလၢ အဝဲသ့ၣ်န့ၣ် ကူၣ်ဘၣ်ကူၣ်သ့လိၤလိၤဒၣ်လၢ နၢ်ပၢၢ်ဒီးသ့ၣ်ညါဝဲဒၣ် missile သ့ၣ်တဖၣ်အဂ့ၢ်အကျိၤန့ၣ် ကနၣ်ဝဲဒၣ်လၢ အခြေအနေ အဖီခိၣ်န့ၣ် တဲဝဲဒၣ် Houthi အမျိာ်တခါအံၤန့ၣ် အတမ့ၢ်ဝဲဒၣ် အပီၣ်ထီၣ်သီဘၣ် အမ့ၢ်ဝဲဒၣ်အလီၢ်လံၤလီၤ. အတမ့ၢ်ဝဲဒၣ်အပီၣ်ထီၣ်သီဘၣ် အလီၢ်လံၤလီၤ. ဒီးအတၢ်လဲၤတၢ်11 မနံၤ လဲၤတၢ်တုၤလၢ2040 ကံလိမ့ၣ် ခွံစး အချံခွံစးအံၤန့ၣ် မ့ၢ်ဘၣ်တဲန့ၣ် တကဘုးစ့ၢ်ကီးဘၣ်နီၤ. ဒီးအဝဲသ့ၣ်နာ်က့ဆိကမိၣ်ဝဲမ့ၢ်တၢ်လၢအကီဒိၣ်မး လၢ Houthis အပတီၢ်န့ၣ် ကတ့ထီၣ်ဝဲဒၣ် hypersonic န့ၣ်တန့ၢ်ဘၣ်. အဝဲသ့ၣ်န့ၣ် အိၣ် IRIS-K ကျိဒီးကျိမျိာ် ယိယိ မီထးအၢ တၢ်တရၢန့ၣ်ဒီး အအိၣ် drone မနုၤမတၤန့ၣ် ကစၢ်တ့ဝဲသ့ၣ် ဘျီ Iran ဆှၢန့ၢ်အီၤ ဒီးလၢအပတီၢ်လၢဒ်သိးလၢ hypersonic ဒ်သိးပတဲမ့ၢ်ကအုန့ၣ်မ့ၢ်နီၤ အဝဲဒၣ်ချံခွံမး 11 မနံၤလဲၤဝဲဒၣ်န့ၣ် 2040 ကံလိမ့ၣ်အံၤန့ၣ် တကဘုးဘၣ်. အဃိန့ၣ် လဲၤဟံးဝဲဒၣ်ဖဲလဲၣ် မျိာ်တခါအံၤနီၤ ဘျီတဲဝဲဒၣ်ဒ်အံၤနီၤ expert တဲဝဲဒၣ်လၢ တၢ်ဒ်အံၤန့ၣ်နီၤ ပှၤကီၢ်မုၢ်နုာ်ကူၣ်ဘၣ်ကူၣ်သ့အိၣ်ဝဲဒၣ်ဒီး technology လၢအဂ့ၤမးန့ၣ် ကဒုးကဲထီၣ်ဝဲဒၣ်တၢ်အိၣ်သးအံၤန့ၣ် ကီမးမ့ၢ်နီၤ လၢအဝဲဒၣ်အမျိာ်သ့ၣ်ကလဲၤတၢ်တမီၢ်အဝဲအံၤ အဃိန့ၣ်ဒီး အဝဲသ့ၣ်နာ်က့လီၤဆိကမိၣ်က့နီၤ Houthis လဲၤဟံးတၢ်တရၢအံၤဖဲလဲၣ် ဒီးဒ်သိး Houthis မ့တမ့ၢ်ဘၣ် Iran ဒၣ်လဲာ်န့ၣ် တဲဝဲဒၣ် Iran တၢ်ကူၣ်ဘၣ်ကူၣ်သ့ပတီၢ်ဒီး technology ပတီၢ်န့ၣ် အပတီၢ်ထဲအံၤနာ်က့န့ၣ် တကြၢးအိၣ်ဘၣ်. ဘၣ်ဆၣ်သနာ်က့ဒီး ကြၢးအိၣ်တကြၢးအိၣ်ကဲထီၣ်သးဝံၤလံ ကဲထီၣ်သးဝံၤလံ ဒီးအဝဲ Iran မ့ၢ်တဟ့ၣ်အီၤမ့ၢ်မတၤကဟ့ၣ်အီၤလဲၣ် နဆိကမိၣ်ဝဲ ပှၤထံကီၢ်လၢအဂၤလၢ အကူၣ်ဘၣ်ကူၣ်သ့လၢအမၤ မ့ၢ်ဘၣ် အအိၣ်ဝဲဒၣ်ဒီး technology တၢ်ကူၣ်ဘၣ်ကူၣ်သ့လၢအဂ့ၤ လၢအမၤစၢၤညီနုၢ်ဝဲဒၣ် Houthis မၤစၢၤညီနုၢ်ဝဲဒၣ် Muslim ဖီၣ်တၢ်စုကဝဲၤတရၢန့ၣ် ပှၤဂၤတအိၣ်ဘၣ်. အပှၤလၢအကူၣ်ဘၣ်ကူၣ်သ့ကတၢၢ်န့ၣ်မ့ၢ်ဒၣ် Iran လီၤ. အဃိသတးန့ၣ်ဒီး အဝဲမ့ၢ်မတၤလဲၣ် တၢ်တခါန့ၣ် လီၤဆိကမိၣ်က့ၤ Houthis န့ၣ် တတဲဝဲဒၣ်လၢ Iran ဘၣ်. ဘၣ်ဆၣ်န့ၣ်လၢ ပှၤကိးဂၤဒဲးန့ၣ် ဆိကမိၣ်လၢ Iran ဒီးမ့မ့ၢ်ဘၣ်ဖုး Iran ဒီးသပှၢ်ကတၢၢ်ဒီး Iran ဒီးတၢ်ကူၣ်ဘၣ်ကူၣ်သ့ဖးထီလံ. ဒီး Iran န့ၣ် အနီၢ်ကစၢ်ဒၣ်ဝဲဟဲတဲဝဲတဘျုးဘျီလံ. အနီၢ်ကစၢ်ဟဲပာ်ဖျါဝဲဒၣ်တဘျုးဘျီလံ သးတ့ထီၣ်မနုၤ သးတ့ထီၣ်မတၤ သးမံသးအိၣ်မ့ၢ်ဧါ ဒီးအဝဲသ့ၣ်တ့ထီၣ်န့ၣ် တပီပာ်ဖျါဘၣ် ပာ်ဝဲဒၣ်လၢဟီၣ်ခိၣ်ဖီလာ် ပာ်ဘၢဝဲဒၣ်လၢ ကစၢၢ်ဖီလာ်န့ၣ်လီၤမ့ၢ်နီၤ. ဒီးလၢဘျီအဝဲအံၤဒ်ဒီး ဘၣ်သ့ၣ်သ့ၣ်ကမ့ၢ်တၢ် test ကွၢ်ဝဲဒၣ် Iran တၢ်စုတၢ်ကဝဲၤလီၤ. အဃိဒီး မ့မ့ၢ်ဘၣ်ဖုးသပှၢ်ကတၢၢ်န့ၣ် မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးဝဲဒၣ်န့ၣ်လီၤ. လၢအံၣ်စရ့လးအဂီၢ်လီၤမ့ၢ်နီၤ. အဃိဒီးဟဲတဖျၢၣ်ဒုဒီး တမီၢ်အံၤဒီးမ့ၢ်ပျၢ်ဃီၤန့ၢ်ဝဲဖျၢၣ်န့ၣ် အဖျၢၣ်လွံၢ်ဆံယဲၢ်ဆံတကယၤဒုတညီဘၣ် hypersonic မ့ၢ်နီၤ. အဝဲန့ၣ်လၢအဝဲတၢ်ကစီၣ်ပာ်ဖျါဝဲဒၣ် တၢ်တခါဒုတမ့ၢ်ဘၣ် တၢ်တခါဒုအတမ့ၢ်ဝဲဒၣ်လၢ တၢ်တခါဒုလၢ Gaza ပူၤမ့ၢ်နီၤ. အဃိန့ၣ် တၢ်ဂီၤတလူၤတဃီၤလိာ်သးလၢၤဘၣ်. အန့ၣ်တခါလၢပှၤ expert တဲဝဲဒၣ်နီၤ အါန့ၢ်အန့ၣ်န့ၣ်နီၤ နံၤတနံၤဃီဖဲမုၢ်ဂီၢ်ဘှံးနံၤန့ၣ်နီၤ အခးတၢ်ခံတီၤ Houthis န့ၣ် ခးလီၤတဲာ်စ့ၢ်ကီးဝဲဒၣ် အမဲရကၤ drone MQ-9 Reaper တဘ့ၣ်ကဒီးန့ၣ်လီၤ. မဟါတနွံန့ၣ် ခးဝဲဒၣ်တဘ့ၣ်လံ မ့ၢ်သးယတန့ၢ်ဟဲတဲဘၣ်ဘၣ်. ခဲလၢာ်ခဲဆ့န့ၣ် Houthis န့ၣ်နီၤ ခးတၢ်လၢ အဝဲဒၣ်ခးလီၤတၢ်လၢပီၣ်လဲၣ်ဒီး အဝဲမ့ၢ်ဘၣ်ဝဲဒၣ်လၢအမဲရကၤ drone MQ-9 Reaper ဟးဆှၣ်တၢ်အဆၢကတီၢ်န့ၣ် ခးဝဲဒၣ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အဘ့ၣ်10လံ လၢအဝဲသ့ၣ်တဲဝဲဒၣ်မ့ၢ်နီၤ. မ့မ့ၢ်လၢအမဲရကၤ တဘျီလၢ်လၢ်လၢအဝဲဒၣ် Houthis မ့ၢ်တဲဝဲဒၣ်လၢသးခးလီၤတဲာ်ဝဲဒၣ် အမဲရကၤ တၢ်လၢ MQ-9 Reaper န့ၣ် အဝဲဒၣ်ကဲဝဲဒၣ် drone လၢ drone ဟးဟံးတၢ်ကစီၣ်မ့ၢ်နီၤ drone ဟးကွၢ်စူၣ်တၢ်တရၢန့ၣ်မ့ၢ်နီၤ ဟးဟံးန့ၢ်တၢ်ဂ့ၢ်တၢ်ကျိၤတရၢန့ၣ် အဃိန့ၣ် တဘျီလၢအဝဲသ့ၣ်မ့ၢ်တဲ Houthi ဒ်တဲခးလံလီၤတဲာ်လံမ့ၢ်ဧါ ပျးဝဲဒၣ်တၢ်ဂီၤ ဘၣ်ဆၣ်န့ၣ် အမဲရကၤန့ၣ် တသဲဘၣ် အမဲရကၤန့ၣ် တပီၣ် show အသးလၢ မ့ၢ်လီၤ Houthis ခးဒၣ်လီၤ တပီၣ်တဲဘၣ် ဘၣ်ဆၣ်သနာ်က့လၢ Houthis အဒုးခးတဘ့ၣ်တဲတဘ့ၣ် ခးတဘ့ၣ်တဲတဘ့ၣ်မးမးလီၤ. ဒီးခဲလၢာ်ခဲဆ့စးထီၣ်သးလၢတၢ်ဒုးလၢအံၣ်စရ့လး ဒီး Gaza ဒီး ပြဿနာ သ့ၣ်တဖၣ်န့ၣ်န့ၣ် Houthis န့ၣ် ခးဝဲဒၣ်အမဲရကၤ drone MQ-9 Reaper န့ၣ် အဘ့ၣ်10လံန့ၣ်လီၤ. ဒီးတမ့ၢ်အပှ့ၤဘၣ်ဘၣ်ဘၣ် MQ-9 Reaper န့ၣ်နီၤ အပှ့ၤတဘ့ၣ်န့ၣ် လၢအမဲရကၤ dollar န့ၣ် တစှၤန့ၣ်တဲဝဲဒၣ်32ကကွဲၢ်ဘၣ်န့ၣ်လီၤ. 32ကကွဲၢ်န့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤနီၤ ပှ့ၤဖးဒိၣ်ညါစ့ၢ်ကီးမ့ၢ်နီၤ အဝဲန့ၣ် Houthi န့ၣ် ဂုာ်ကျဲးစၢးဝဲဒၣ်လူတွဲသးကမၤဒံး အဃိန့ၣ် အဝဲသးကမၤအံၣ်စရ့လးဒံး ဒီးအံၣ်စရ့လးဒုးတွဲသးကမၤကၣ်လီၤ. ယဆိကမိၣ်သးလၢအံၣ်စရ့လးဒုးကဘၣ်မၤချ့ထီၣ်အစုဒ့လီၤ. အတမၤချ့အစုဒ့ဘၣ်ဒီး တၢ်အံၤဒၣ်ပှၤ test ကွၢ်ဝဲဒၣ်တဖျၢၣ်အံၤမးလီၤတဲာ်ဝဲဒၣ်လၢ တုၤဒၣ်လၢနဝ့ၢ်ခိၣ်မနုၤမတၤမ့ၢ်နီၤ နခးပိၢ်ဖးန့ၢ်ဒၣ်ကယၢၤ ဘၣ်ဆၣ်သနာ်က့မ့ၢ်အဖျၢၣ်အါဒုးတညီစ့ၢ်ကီးဘၣ် အဃိန့ၣ်ဒီးကြၢးလၢအကဘၣ်မၤချ့ထီၣ်ဝဲဒၣ်အစုဒ့တစဲးဖိ အဝဲဒၣ်ပှၤပျၢ်ဃာ်န့ၣ် ပျၢ်ပျၢ်တညီ ပှၤဒိၣ်န့ၣ်အသးတဆးဘၣ် အတဆိကမိၣ်တၢ်ဘၣ်မ့ၢ်နီၤ အန့ၣ်တခါ ဒီး အဝဲန့ၣ် ပြဿနာ တခါဒီးနီၤ အဃိသတးန့ၣ် သမူသကိးသ့ၣ် ယကနၣ်ကနၣ်ကနၣ်တၢ်ကစီၣ်အဘျီဒုဒီး ယကွၢ်ကွၢ်ကွၢ်ဒီးအံၣ်စရ့လးအကီၢ်တဘ့ၣ်ဒီး တနံၤနံၤဒီး ပှၤခးလီၤလၢကလံၤစိး တနံၤနံၤဒီး ပှၤခးထီၣ် ပှၤခးဃီၤလၢကလံၤထံး တနံၤနံၤဒီးပှၤကူၣ်အီၤ ဒီးယကွၢ်ကွၢ်ဒီး ယသးကညီၤဘၣ်အီၤက့ လီၤသးကညီၤစ့ၢ်ကီး ဘၣ်ဆၣ်နာ်က့ အံၣ်စရ့လးဖျဲးမး အဝဲမၤဝဲဘၣ် ပှၤလၢအဘါတၢ်ဆူၣ်တရၢဒီးဘါထုကဖၣ်လၢအံၣ်စရ့လးအဂီၢ်, ဒီးခဲခဲအံၤန့ၣ် အိၣ်ဒံးတခါဒံးလၢ အဝဲ Hezbollah နီၤ, Hezbollah ဒီးကလံၤစိး, ကလံၤစိးဒီးဘူးဒိတစဲးဖိ hypersonic အပတီၢ်ဒုးတလိၣ်ကီးဘၣ်လၢအကခးလီၤဝဲဒၣ်အံၣ်စရ့လးန့ၣ်နီၤ, ဘၣ်ဆၣ်သနာ်က့န့ၣ် အဝဲ ခဲခဲအံၤန့ၣ် အံၣ်စရ့လးနီၤ Netanyahu အံၣ်စရ့လးအကီၢ်ခိၣ်တဲဝဲဒၣ်လၢကဘၣ်ဆီတလဲဝဲဒၣ် တၢ်ဒုးအမဲာ်သၣ်တစဲးဒီး Hezbollah န့ၣ်လီၤ. မၤဒ်အံၤတသ့လၢၤဘၣ်, မၤဒ်အံၤတညီလၢၤဘၣ်မ့ၢ်နီၤ, တညီလၢၤဘၣ်စံးတၢ်န့ၣ် ပြဿနာလၢ Hezbollah ဒီးအီၤန့ၣ် Hezbollah န့ၣ် လဲၤခးဖးဒိၣ်ဒီးတမ့ၢ်မ့ၢ် ကခးဖးဒိၣ်ဝဲဒီးခးဝဲတနၢၤက့ဘၣ်, ပှၤတဲဝဲဒၣ်ခးဆ့ဆီ ခးပျံၤခးဖုး မၤတံာ်တာ်တၢ်ယဲန့ၣ် ကိးမုၢ်နံၤဒဲး, ဒီးအဘူးကတၢၢ်မဟါကအုန့ၣ် ခးလီၤကဒီးလံ မျိာ်အဖျၢၣ်40, ဘၣ်ဆၣ်န့ၣ် အံၣ်စရ့လး မျိာ်ထီၣ်တမ့ၢ်မျိာ်ဒ်သိးလၢ hypersonic အပတီၢ်ဘၣ်မ့ၢ်နီၤ, ဒီးအဝဲပျၢ်လီၤကဒီးဝဲဒၣ်ဒီး အံၣ်စရ့လးခးပိၢ်ဖးဝဲဒၣ်န့ၢ်ကဒီး ကိးမုၢ်နံၤဒဲးလီၤ မူတကိးသ့ၣ် တလွဲနီတနံၤဘၣ်နီၤ, တနံၤ40 တနံၤ50 ပိာ်မၤလီၤနီၤ, ခးလီၤဒၣ်လၢ Golan Heights တဘျီဘျီ, ဒီးအဝဲခးတၢ်ယဲန့ၣ်လီၤ. ဒီးအံၣ်စရ့လးဒီး အကစၢ်တဲဝဲဒၣ်တၢ်ဒုးလၢ Gaza တဝံၤဒံးဘၣ်, မ့ၢ်ဝံၤဒီး ကမၤဖးဒိၣ်ဝဲဒၣ် Hezbollah လီၤ. ဒီးအဂၤတမံၤန့ၣ် အဝဲ ခီဖျိသးလၢ တၢ်ဒ့ၣ်စၢၤဖဲဖဲန့ၣ်နီၤ, ယကဒုးနဲၣ်ဟီၣ်ခိၣ်တဘ့ၣ်, sorry လၢ ပတဲဝဲဒၣ်ဖဲလၢခံကထိဃု အ့က့ရံၤခိၣ်ကဒါစဲးဖိနီၤ, အအိၣ်လၢယိၤကျိာ်တခါအံၤ နာ်က့ ယကတဲဝဲဒၣ်စဲးအံၤနီၤ, သုကွၢ်ဝဲဒၣ်နီၤ ထံကျိလံထါနံ, ထံကျိလံထါနံန့ၣ် အကဲဝဲဒၣ်တၢ်ဘျူဘျူတဘိအံၤနီၤ, တၢ်ဘျူဘျူတဘိအံၤန့ၣ် အဝဲဖဲဖဲအံၤန့ၣ် အံၣ်စရ့လး, ဖဲဖဲန့ၣ် Lebanon, တၢ်ဖၢပၢၢ်တပဲအံၤန့ၣ် အကဲဝဲဒၣ်တၢ်ဒိးန့ၢ်ဝဲဒၣ်အဆၢ UN ဒိးန့ၢ်ဝဲဒၣ်အဆၢလၢ Hezbollah ဒီးအံၣ်စရ့လးန့ၣ် တဘၣ်ဟဲဝဲနုာ်ဝဲဒၣ်လၢတၢ်ဖၢပၢၢ်တပဲအံၤဘၣ်. ဘၣ်မနုၤအဃိလဲၣ်, ဖဲ2006န့ၣ် Hezbollah ဒီးအံၣ်စရ့လးခးလိာ်သးတဘျီတံာ်တာ်ဝဲဒၣ်34သီ, တနၢၤနီတဂၤ တဆူနီတဂၤဘၣ်. လၢလီၢ်ခံကတၢၢ်ဒီး ပှၤမၢအမၤ ceasefire ဒ်သိး Gaza ပူၤခဲမ့ၢ်နီၤ, 34သီဒီးပှၤမၢအီၤဒီး ညီကၣ်ညီကံၣ်နီၤ, လၢ Gaza တဘ့ၣ်အပူၤန့ၣ် ကအိၣ်တနံၣ်လီၤ. ပှၤမၢ ceasefire တနံၣ်နီတလိၣ်ဘၣ် ကမၤအီၤဆံးလဲၣ်သ့ၣ်ညါဘၣ်နီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤလၢ အဝဲတၢ်တခါအံၤန့ၣ်နီၤ, UN တဲအီၤလၢ ပတုာ်တၢ်ဒုး ဒီးအဝဲသ့ၣ်ပတုာ်ဝဲခံဂၤလၢာ်န့ၣ် မၤတၢ်အၢၣ်လီၤလၢ Hezbollah ဒီးအံၣ်စရ့လးန့ၣ် ဒီးဖဲဖဲန့ၣ် UN ဒိးန့ၢ်အဆၢ လၢထံကျိတဘိအံၤဒီး ဆူဘးခီဟဲဃီၤလၢအံၣ်စရ့လးန့ၣ် Hezbollah န့ၣ် ဟဲသုးဃီၤအသးတန့ၢ်ဘၣ်. ကဘၣ်အိၣ်ဝဲဒၣ်ဆူထံကျိဘျူဘျူတဘိ ဆူလီၢ်ခံလၢနပာ်လၢ Lebanon န့ၣ်လီၤ. ဘၣ်မနုၤအိၣ်မ့ၢ်ဘူးတလၢန့ၣ် အ့ၣ်လိာ်သးဒီယုၢ်ခးလိာ်သးဒီယုၢ်နီၤ. အဃိသတးန့ၣ်ဒီး လၢခံကထိဃုဒီးဖးယံာ်ဖိလံက့မ့ၢ်နီၤ. အဃိသတးဒီးအဝဲန့ၣ် UN ဒိးန့ၢ်အီၤဒီး အဃိန့ၣ် မၤတၢ်အၢၣ်လီၤ Hezbollah အိၣ်လံတပၤ, အံၣ်စရ့လးအိၣ်လံတပၤ မ့ၢ်ဧါ, နအိၣ်တပၤယၤအိၣ်တပၤ အိၣ်အိၣ်ဝဲယံာ်ယံာ်လီၤဒီး Hezbollah န့ၣ် အဝဲဟဲသုးလိာ်သးနၤဧၢ, ခဲခဲ Hezbollah တအိၣ်လၢထံကျိအချၢလၢၤဘၣ် အဝဲဟဲဃီၤလၢထံကျိဘးခီလၢပာ်လံနီၤ. ထံကျိဘးခီ ပတဲတၢ်ဘျူ ပတဲဝဲဒၣ်တၢ်ဖၢပၢၢ်တပဲအံၤန့ၣ် တၢ်လုာ်လုာ်တပဲအံၤန့ၣ် အတမ့ၢ်ထံကျိဘၣ်နီၤ. ထံကျိန့ၣ် ထဲလီၤလၢ အကဲထံကျိ လံနါထံန့ၣ် ထဲတၢ်ဘျူဘျူတဘိလီၤ လၢအကဲဟီၣ်ခိၣ်လီၤ. လၢကဲဟီၣ်ခိၣ်တခါလၢပှၤဒိးန့ၢ်အဝဲသ့ၣ်ဆၢလၢအကဲဝဲဒၣ် buffer zone မ့ၢ်နီၤ လၢတဘၣ်မၤဘူးနီတဂၤဘၣ် ကအိၣ်ကၠီၤစုယံၤလိာ်သး. ဘၣ်ဆၣ်သနာ်က့န့ၣ် Hezbollah န့ၣ် အဝဲတအိၣ်လီၤလၢထံကျိအချၢလၢၤဘၣ် ဟဲဃီၤလၢထံကျိမဲာ်ညါ ဟဲဘူးဃီၤဘူးဃီၤဘူးက့ၤလံဝဲဒၣ်ဒီးအံၣ်စရ့လးအကီၢ်ဆၢလံတသ့လၢၤဘၣ်, တသ့လၢၤဘၣ်. ခီဖျိသးလၢခးလီၤတၢ်ခဲခဲခဲန့ၣ် Netanyahu နာ်က့န့ၣ် အဝဲနာ်က့န့ၣ် ဘၣ်တၢ်ဆီၣ်သနံးအီၤလၢထံဖိကီၢ်ဖိအကပၤကပၤဒ်သိးပသ့ၣ်ညါအသိးလီၤနီၤ. ဘၣ်မနုၤအဃိလဲၣ် ဖဲကီၢ်ဆၢဖဲဖဲအံၤန့ၣ် ထံဖိကီၢ်ဖိနွံကလးဃိးကလးန့ၣ် ဘၣ်စံၣ် အဝဲဒၣ်အံၣ်စရ့လးထံဖိကီၢ်ဖိအိၣ်ဝဲဒၣ်ကီၢ်ဆၢဖဲဖဲ ခီဖျိသးလၢ Hezbollah ခးလီၤတၢ်ခဲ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  ဒီးအဝဲဒၣ်အပဒိၣ် အံၣ်စရ့လးအကီၢ်ခိၣ်ဒီသဒၢအီၤတန့ၢ် အဝဲဒၣ်အသုးဒီသဒၢအီၤတန့ၢ်ဒီး ဘၣ်စံၣ်မ့ၢ်ဧါ, တဘၣ်စံၣ်ဝဲမ့ၢ်ဧါ, နတစံၣ်ဘၣ်ကယံာ်နကသံပှၤခးလီၤတၢ် အဃိန့ၣ် စံၣ်တၢ်ပှၤတအိၣ်ပှၤဟံၣ်ဖိဃီလၢပှၤစံၣ် စံၣ်စံၣ်စံၣ်လီၤဒီးစး စံၣ်တခီမ့ၢ်လၢစးထီၣ်လၢ အဝဲ Gaza တၢ်ဒုးန့ၣ်ယဲလီၤ တမိၢ်မိၢ်ဖဲန့ၣ်လီၤ. အဃိန့ၣ်ဒီး ယံာ်ယံာ်န့ၣ် ထံဖိကီၢ်ဖိန့ၣ် တဆီၣ်သနံး pressure ဝဲဒၣ်အကီၢ်ခိၣ်အသုးခိၣ် ပှၤဘၣ်မူဘၣ်ဒါတရၢန့ၣ် သုတၢ်န့ၣ်ကဲလဲၣ် မ့ၢ်ဧါ, တမၤတသ့မၤတတဲာ်နီတဘျီလၢၤ ဘၣ်သးက့ၤလၢဟံၣ် ဘၣ်သးက့ၤလၢဃီလံကဲမ့ၢ်နီၤ. အဃိန့ၣ် တၢ်ဆီၣ်သနံးအီၤယဲနီၤ အဃိန့ၣ် အကပၤကပၤနီၤ နက့ၤကွၢ်ဝဲဒၣ် Netanyahu အံၣ်စရ့လးကီၢ်ခိၣ်န့ၣ် တၢ်ဆီၣ်သနံးအကပၤကပၤလၢ Gaza ဖဲန့ၣ် ဒီး UN ဖဲန့ၣ် အမဲရကၤဖဲန့ၣ်န့ၣ် ဒီးလၢ Hezbollah ဖဲန့ၣ်န့ၣ် အကပၤပှၤဒုးအီၤတခီခီဒီး အကစၢ်ထံဖိကီၢ်ဖိဆီၣ်သနံးအီၤတခီခီန့ၣ် ကဲကီၢ်ခိၣ်ဂၤန့ၣ် ကဲဖးမုာ်နီၤ အစံၣ်လီၤဝဲမးတမုာ်ဘၣ်. Netanyahu န့ၣ် စံၣ်လီၤဝဲတမုာ်ဆိ မ့မ့ၢ်ယစံၣ်ဖးယံာ်လံ ယမၤတပ့ၢ်ဘၣ် အဝဲစ့ၢ်လီၤတမုာ်ဘၣ် တၢ်ကမၤဒံး တၢ်ကမၤတၢ်ခဲလၢာ်လၢသးထံကီၢ်ပှၤကလုာ်အဂီၢ်ဒီး အမၤဝဲက့ၤခဲက့ၤ မၤတပှၢ်ယံာ်လီၤနီၤ မၤမၤဝဲဒၣ်ဘၣ်ဒီးခိၣ်နူာ်ကလၢၤတၢ်က့ၤ ဘၣ်ဆၣ်သနာ်က့န့ၣ် ခဲခဲန့ၣ် Netanyahu တဲဝဲဒၣ်လၢ တသ့လၢၤဘၣ် ဆၢကတီၢ်ဘၣ်လံလၢသးကဘၣ်နီဖျိးဝဲဒၣ် Hezbollah အကျါအံၤ က့ၤဃီၤဒၣ်လၢထံဝါခီန့ၣ်လီၤ. က့ၤဃီၤဒၣ်လၢထံဝါခီန့ၣ်လီၤ. အဃိဒီးမ့ၢ်အကနီဝဲအပိၢ်စၢ်ကလဲၣ်ဒီး ပဘၣ်ကွၢ်ဒီးတထံၣ်ဒီး အဝဲဒၣ်ခဲကဲအီၤဒီး Hezbollah ဟဲက့ၤဃီၤလၢထံဝါခီ ဟဲဃီၤလၢပာ်လံမ့ၢ်နီၤ ဘူးထီၣ်ဝဲလၢကီၢ်ဆၢခီဝဲဒၣ် ထံကျိလၢတၢ်ပာ်ပနီၣ်န့ၣ် တဘၣ်ဟဲဘၣ်န့ၣ် အဝဲဟဲဆွံလီၤအသးလံနီၤ နံၣ်အံၤလၢယံာ်ဘျီန့ၣ် အဃိန့ၣ် အဝဲဒၣ်အံၣ်စရ့လးသးကဘၣ်နီဆံၣ်က့ၤဝဲဒၣ်လၢ တၢ်ချၢတပၤန့ၣ်လီၤ မၤတသ့လၢၤဘၣ်နီၤ ပျဲတသ့လၢၤဘၣ် ပျဲကျဲတသ့လၢၤဘၣ် ယထံဖိကီၢ်ဖိကိးပသူယၤလံ အဃိန့ၣ် ယကဘၣ်မၤတၢ်တမံၤမံၤလီၤ အဃိန့ၣ် ပကထံၣ်ဘၣ်ဒံး ပကထံၣ်ဘၣ်ဆံးဆံးမီၢ်ဒီး ပတသ့ၣ်ညါဘၣ် Netanyahu တဲဝဲဒၣ်လံ ကဘၣ်နီဆံၣ်ဝဲဒၣ် Hezbollah ကဘၣ်က့ၤဃီၤဒၣ်လၢ ထံဝါခီလီၤ. အဃိန့ၣ် တၢ်ဒုးကမၤဒံးအသး ဖးဒိၣ်ဒီး Hezbollah ဒံး ဒီး Hezbollah ဒီးအံၣ်စရ့လးမ့ၢ်ဒုးလိာ်သးန့ၣ် တမ့ၢ်ဒ်သိးဝဲဒၣ် Hamas ဒီးအံၣ်စရ့လးဘၣ် Hamas န့ၣ် Hamas န့ၣ် ပကတဲလဲၣ် Hamas န့ၣ် ပှၤတမ့ၢ်လၢအ quality အကံၢ်အစီ မုၢ်မုၢ်နီၢ်နီၢ်ဒ်သိး Hezbollah ဘၣ်. Hezbollah န့ၣ် အသုးန့ၣ် တၢ်ပာ်ပနီၣ်လၢအကံၢ်အစီန့ၣ် ဒ်သိးလၢပှၤအိၣ်ဒီးပှၤထံပှၤကီၢ်သုးပတီၢ်ညါ အနၢအကီၢ်မးတအိၣ်ဘၣ်နီၤ အကဲလၢပှၤပူထီၣ်လီတၢ် ပှၤဖီၣ်ထီၣ်စုကဝဲၤဒူၣ်အိၣ်အိၣ်လၢဟံးန့ၢ်ဝဲဒၣ် အဝဲတၢ်လီၢ်ဖဲ Lebanon နီၤ နက့ၤကွၢ်စၢ်ပှၤတဒူၣ်အံၤနီၤ ကီၢ်တဘ့ၣ်ဘ့ၣ်န့ၣ် အိၣ်တဖုဖုခံဖုဖုနီၤ ဘၣ်ဒီးအိၣ်ဝဲဒၣ်ဒီးပဒိၣ်တဖု အိၣ်ဝဲဒၣ်ဒီးပကတဲပှၤလၢအတဘၣ်လိာ်သးဘၣ်ဒီးပဒိၣ်တဖု အဒ်သိး Hezbollah နမ့ၢ်က့ၤကွၢ်လၢ Yemen န့ၣ်နီၤ အအိၣ်ဝဲဒၣ်ဒီး Yemen ပဒိၣ်လၢအမၤတၢ်မုာ်တၢ်ခုၣ်တဖု အအိၣ်ဒီးလၢ အဒ်သိးပတဲ Houthis တဖုလၢအဲၣ်တၢ်ဒုးတၢ်ယၤဒီးကမၤတၢ်အၢတၢ်သီတဖု မ့ၢ်အကွၢ်စူၣ်ဝဲဒၣ်ဒီးအံၣ်စရ့လးန့ၣ်နီၤ ကဘၣ်မၤယလဲၣ်နီၤ ဘၣ်မနုၤဃိလဲၣ် တၢ်အံၣ်စရ့လးအပြဿနာဟီဒီးတမ့ၢ်ခဲခဲဘၣ် ဒ်သိးပတဲန့ၣ်မ့ၢ်နီၤ ပမ့ၢ်က့ၤသ့လီၤထီၣ်က့ၤ တဆီတဆီဒီး တတုၤလဲၤလိာ်သးန့ၣ် အနံၣ်ဖးယံာ်လံ လၢပှၤ Palestine ဒီးပှၤအံၣ်စရ့လးသ့ၣ်တဖၣ်န့ၣ်လီၤ. အဃိသတးန့ၣ် Netanyahu တဲဝဲဒၣ်တသ့လၢၤဘၣ် ယကဘၣ်နီၢ်စံၣ်က့ၤမၤဝဲဒၣ် က့ၤနီၣ်ဖျိးဝဲဒၣ် Hezbollah လၢထံဝါခီန့ၣ်လီၤ. ဘၣ်ဆၣ်သနာ်က့ဒီး အတညီဒ်သိးလၢ အကတဲဘၣ် ကနီၣ်ဝဲအဂီၢ်န့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဂၤသွံၣ်ဂၤစီၤဖးရၤဒံး ကခးကၠိဝဲဧါ ကဆှၢလီၤဝဲဒၣ်သုးလၢခီၣ်ကျဲဧါ အဃိန့ၣ်ဒီး ပကထံၣ်ဘၣ်ဒံးဖဲဖဲန့ၣ်မ့ၢ်နီၤ. ဘၣ်ဆၣ်သနာ်က့ ယဆိကမိၣ်သးလၢကဘၣ်မ့ၢ်ဝဲဒၣ်လၢ Gaza တၢ်ဒုးဝံၤလီၤ. ခဲခဲဒုးအဝဲတညီဒံးဘၣ် အကစၢ်တဲဝဲဒၣ်လၢကဘၣ်မၤဆိဝဲဒၣ်လၢ Gaza ဒီး Gaza တကဝံၤဆံးလဲၣ်တသ့ၣ်ညါဘၣ်. မၤသံ Hamas တဂၤဟဲဖျိးထီၣ်ခံဂၤသၢဂၤ မၤသံခံဂၤသၢဂၤဟဲဖျိးထီၣ်ဂၤဆံ အတၢ်န့ၣ်တလၢာ်နီတဘျီ မၤမၤသံဃုာ်ဒီးထံဖိကီၢ်ဖိသံဃုာ်ဒီး UN ပှၤ မ့ၢ်ဧါ. ဘၣ်ဆၣ်သနာ်က့ဒီး ပကခိးကွၢ်သ့ၣ်နၤ ကဲလဲၣ်ကဲလဲၣ်ဒီး နနၤယၤပှၤနအိၣ်ဒၣ်လၢပဘၣ် follow တၢ်ကစီၣ် ပဘၣ်ကနၣ်လီၤ. ဒီးပကနၣ်ကနၣ်န့ၣ် ကပှဲၤတနံၣ်လီၤနီၤ. ပကနၣ်ကနၣ်ဒီး Ukraine တၢ်ဒုးန့ၣ် ကပှဲၤဒီးသၢနံၣ်လီၤ. ဒ်လဲၣ်ဒ်လဲၣ်ဃီဒီး ပဘၣ်ဆဲးကနၣ်ဒီးလီၤ မ့ၢ်တဝံၤဘၣ်မ့ၢ်နီၤ. တဝံၤတဝံၤဒီးဟဲထီၣ်ဒီးလၢအသီတခါကမၤတပ့ၢ်ဘၣ်. ဒ်လဲၣ်ဒ်လဲၣ်ဒီး ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ ဝံသးစူၤလီၤ ယကွၢ်ဝဲဒၣ် Ukraine တၢ်ကစီၣ်တချုးလၢၤဘၣ် ယကဟဲတဲကလဲၤခဲမုၢ်ဆ့ၣ်လီၤနီၤ. ခီဖျိသးလၢ information အိၣ်ဝဲဒၣ်လၢပကဘၣ် share န့ၢ်လိာ်သးအါမးအဃိန့ၣ်ဒီး ပကဘၣ်ထၢဖှိၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တၢ်ဘျုးဒိၣ်မးလၢပှၤ subscribe ဒီးတၢ်ဘျုးဒိၣ်မး လၢသုဟ့ၣ်ဘၣ်ဒီးကွၢ်နီၤ မ့ၢ်တ subscribe ဘၣ်ဒီးဝံသးစူၤ ကနၣ်မ့ၢ်မုာ်ကျါဒီး subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ ဒီးတၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုဒ်န့ၣ်လီၤ.